ယ့ၣ်ၡူးမၤဘျါက့ၤပှၤပိာ်မုၣ်တဂၤလၢအအိၣ်ဒီးသွံၣ်တၢ်ဂ့ၢ်ကီး. ပတူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် The Blessed Voices အံၤလီၤ. တနံၤအံၤ ပကမၤလိသကိးဘၣ်ဃး တၢ်လီၤလးလၢစိဒိၣ်ကမီၤဒိၣ် လၢအအိၣ်ဖျါဖဲလံာ်စီဆှံအပူၤန့ၣ်လီၤ. တၢ်ဂ့ၢ်လၢပကမၤလိသကိးတနံၤအံၤမ့ၢ်ဝဲ ယ့ၣ်ၡူးမၤဘျါက့ၤပှၤပိာ်မုၣ်တဂၤလၢအအိၣ်ဒီးသွံၣ်ထံတၢ်ဂ့ၢ်ကီး, ဒီးပကထံၣ်န့ၢ်အီၤဖဲ မးသဲအဆၢဒိၣ် 9 အဆၢဖိ 20 တုၤ 22, မၢ်ကူးအဆၢဒိၣ် 5 အဆၢဖိ 25 တုၤ 34, ဒီးလူၤကၣ်အဆၢဒိၣ် 8 အဆၢဖိ 43 တုၤ 48 အပူၤန့ၣ်လီၤ. တၢ်တဲပူအံၤ သိၣ်လိနဲၣ်လိပှၤလၢ တၢ်နာ်ယ့ၣ်ၡူးန့ၣ် ဟဲစိန့ၢ်ပှၤတၢ်မၤဘျါ, ဒီးပနီၢ်ခိနီၢ်သးတၢ်မူထီၣ်ဂဲၤထီၣ် ဖဲလၢတၢ်မုၢ်လၢ်မ့ၢ်တအိၣ်လၢကတီၢ်ဒၣ်လဲာ်န့ၣ်လီၤ. ပှၤပိာ်မုၣ်အိၣ်ဝဲတဂၤ လၢအတူၢ်ဘၣ်တ့ၢ်ဝဲတၢ်ဆါသွံၣ်လီၤလၢ 12 နံၣ်အတီၢ်ပူၤန့ၣ်လီၤ. အဝဲလဲၤယါဘျါအသးလၢကသံၣ်သရၣ်တဖၣ်အအိၣ်, ဒီးတုၤဒၣ်လဲာ်လၢအဆ့လၢအအိၣ်ဒီးတဖၣ်န့ၣ်လၢကွံာ်ဝဲလီၤ. ဘၣ်ဆၣ် ပှၤမၤဘျါအတၢ်ဆါတသ့နီတဂၤဘၣ်. ခီဖျိလၢအတၢ်အိၣ်သးအံၤအဃိ, ပှၤထံၣ်အီၤလၢအတကဆှီဘၣ်, ဒီးအခိၣ်အဃၢၤတကနၣ်ဃုာ်အီၤဘၣ်. ဘၣ်တနံၤန့ၣ် အဝဲနၢ်ဟူဝဲယ့ၣ်ၡူးအကစီၣ်, ဒီးအဝဲနာ်ဝဲလၢ ယ့ၣ်ၡူးမၤဘျါအီၤကသ့န့ၣ်လီၤ. အဝဲဆိကမိၣ်ဝဲလၢ ယမ့ၢ်ထိးဘၣ်ထဲလၢအဆ့ကၤဒၣ်လဲာ် ယကဘျါက့ၤန့ၣ်လီၤ. ဖဲန့ၣ် အဝဲလဲၤဝးနုာ်ဝဲလၢပှၤဂီၢ်မုၢ်အကျါ, ယူၢ်ဃီၤဝဲအစု, ဒီးထိးဘၣ်ယ့ၣ်ၡူးအဆ့ကၤန့ၣ်လီၤ. တကတီၢ်ဃီ အသွံၣ်လီၤတၢ်ဆါန့ၣ် ပတုာ်ကွံာ်ဝဲလီၤ. ဖဲန့ၣ်အဝဲသ့ၣ်ညါပလၢၢ်ဘၣ်ဝဲလၢ အတၢ်ဆါန့ၣ်ဘျါက့ၤဝဲထံထံဆးဆးလီၤ. ဒီးယ့ၣ်ၡူးဃၣ်တရံးအသးဒီးသံကွၢ်ဝဲ, မ့ၢ်မတၤတဂၤထိးဘၣ်ယၤလဲၣ်. အပျဲၢ်အဘီၣ်တဖၣ်စံးဆၢက့ၤအီၤ, ကစၢ်ဧၢ, ပှၤဂီၢ်မုၢ်အိၣ်ဝးတရံးနၤဒီးဆီၣ်ဘၣ်နၤလီၤ. ပှၤပိာ်မုၣ်တဂၤန့ၣ် သ့ၣ်ညါလီၤအသးလၢအဘျါက့ၤဝဲသတးဒီး, အဝဲဟဲဆူယ့ၣ်ၡူးအမဲာ်ညါ, တီၤလီၤဝဲလၢယ့ၣ်ၡူးအခီၣ်ထံး, အၢၣ်လီၤအသးလၢ အမ့ၢ်ပှၤတဂၤလၢအထိးဘၣ်အီၤ, ဒီးစံးဘၣ်အီၤလၢတၢ်မၤအသးနီၢ်နီၢ်တဖၣ်ခဲလၢာ်န့ၣ်လီၤ. ယ့ၣ်ၡူးစံးဘၣ်အီၤ, ဖိမုၣ်ဧၢ, နတၢ်နာ်န့ၣ်မၤဘျါက့ၤနၤလံ. က့ၤက့ၤနဲမုာ်မုာ်တက့ၢ်, နတၢ်ဆါဘျါလံ. တၢ်တဲပူဘၣ်ဃးဒီး ယ့ၣ်ၡူးမၤဘျါက့ၤပှၤပိာ်မုၣ်တဂၤလၢအအိၣ်ဒီးသွံၣ်ထံတၢ်ဂ့ၢ်ကီအံၤ, ဟ့ၣ်ပှၤတၢ်မၤလိအရ့ဒိၣ်တဖၣ်လၢအမ့ၢ် တၢ်နာ်, တၢ်မၤဘျါ, ဒီးတၢ်ပာ်လီၤသးကျၢၤမုာ်ဆူန့ၣ်လီၤ. တၢ်မၤလိတၢတထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ တၢ်အိၣ်ဒီးတၢ်နာ်လၢယ့ၣ်ၡူးအပူၤန့ၣ် ဟဲစိန့ၢ်ပှၤတၢ်မၤဘျါ, ဒီးမၤဂ့ၤထီၣ်က့ၤပတၢ်အိၣ်သးန့ၣ်လီၤ. ပကကွၢ်ဖဲ ဧ့ၤဘြံၤအဆၢဒိၣ် 11 အဆၢဖိ 6, စံးဘၣ်ပှၤလၢ တၢ်နာ်မ့ၢ်တအိၣ်ဘၣ်န့ၣ် မၤမုာ်ယွၤအသးတသ့ဘၣ်. ပှၤပိာ်မုၣ်တဂၤအံၤ နာ်ဝဲလၢ ထဲမ့ၢ်ထိးဘၣ်ယ့ၣ်ၡူးအဆ့ကၤန့ၣ် ကမၤဘျါက့ၤအတၢ်ဆါလီၤ. အဃိ တၢ်ပာ်ထီၣ်တၢ်နာ်လၢယ့ၣ်ၡူးအပူၤန့ၣ် ဒုးပလၢၢ်ဘၣ်ပှၤအစိအကမီၤလၢပတၢ်အိၣ်မူအပူၤန့ၣ်လီၤ. တၢ်မၤလိခံထံၣ်တထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ ယ့ၣ်ၡူးတူၢ်လိာ်ပှၤတဖၣ်လၢအခိၣ်အဃၢၤကွၢ်ကပၤအီၤန့ၣ်လီၤ. ပကကွၢ်သကိးဖဲ လံာ်ယၡါယၤအဆၢဒိၣ် 41 အဆၢဖိ 10, စံးဘၣ်ပှၤလၢ တဘၣ်ပျံၤတၢ်တဂ့ၤ, မ့ၢ်လၢယအိၣ်ဒီးသုအဃိလီၤ. တဘၣ်သူၣ်ပျံၤသးဖုးတဂ့ၤ, ခီဖျိယမ့ၢ်နယွၤလီၤ. ပိာ်မုၣ်တဂၤအံၤ ဘၣ်တၢ်ပာ်အီၤဒ်အမ့ၢ်ပှၤတဂၤလၢအတကဆှီဘၣ်လီၤ. ဘၣ်ဆၣ် ယ့ၣ်ၡူးန့ၣ် တလဲၤကပာ်အီၤအမဲာ်ညါ မၤအိၣ်ထီၣ်က့ၤအသုးသ့ၣ်လၤကပီၤန့ၣ်လီၤ. တၢ်တဲပူအံၤ ဟ့ၣ်ပှၤတၢ်မၤလိအခိၣ်သ့ၣ်သၢထံၣ်လၢအမ့ၢ် တၢ, တၢ်နာ်ယ့ၣ်ၡူးန့ၣ် ဟဲစိန့ၢ်ပှၤတၢ်မၤဘျါ, ဒီးမၤဂ့ၤထီၣ်က့ၤပတၢ်အိၣ်သးန့ၣ်လီၤ. ခံ, ယ့ၣ်ၡူးန့ၣ် တူၢ်လိာ်ဒီးပာ်လုၢ်ပာ်ပှ့ၤပှၤကိးဂၤဒဲး, ဖဲလၢပှၤအဂၤမ့ၢ်လဲၤသဒၣ်ပှၤအကတီၢ်ဒၣ်လဲာ်န့ၣ်လီၤ. သၢ, တၢ်အိၣ်ဒီးတၢ်သးစွံကတုၤလၢတၢ်နာ်အပူၤန့ၣ် ဟဲစိန့ၢ်ပှၤတၢ်လီၤလးတဖၣ်န့ၣ်လီၤ. ဟံးန့ၢ်တၢ်ဆၢကတီၢ်တစိၢ်ဖိလၢ နကဆိကမိၣ်ဒီးသမံထံလီၤနသးလၢတၢ်သံကွၢ်တဖၣ်အံၤတက့ၢ်. တၢ်သံကွၢ်တၢတဖျၢၣ်မ့ၢ်ဝဲ, မ့ၢ်ယနာ်ယလီၤတံၢ်လီၤဆဲးလၢ ယ့ၣ်ၡူးအစိအကမီၤန့ၣ် မၤဘျါက့ၤယတၢ်ဆါသ့, ဒီးမၤမူထီၣ်ဂဲၤထီၣ်က့ၤယနီၢ်ခိသူၣ်သးသ့န့ၣ်ဧါ. တၢ်သံကွၢ်ခံဖျၢၣ်တဖျၢၣ်မ့ၢ်ဝဲ, ဒ်ပိာ်မုၣ်တဂၤအံၤအသိး, မ့ၢ်ယကဘၣ်သူၣ်ထီၣ်တၢ်နာ်လၢယ့ၣ်ၡူးအပူၤဒ်လဲၣ်. တၢ်သံကွၢ်လီၢ်ခံကတၢၢ်တဖျၢၣ်မ့ၢ်ဝဲ, ပှၤလၢတၢ်ကွၢ်ကပာ်အီၤဒီးတၢ်တမၤဃုာ်အီၤတဖၣ်, မ့ၢ်ယမၤစၢၤအီၤကသ့လၢကျဲဒ်လဲၣ်. လၢလီၢ်ခံကတၢၢ် တၢ်တဲပူဘၣ်ဃး ယ့ၣ်ၡူးမၤဘျါက့ၤပှၤပိာ်မုၣ်တဂၤလၢအအိၣ်ဒီးသွံၣ်ထံတၢ်ဂ့ၢ်ကီအံၤ, သိၣ်လိနဲၣ်ယုာ်ပှၤလၢ တၢ်မၤလိတၢတထံၣ်လၢအစံးဘၣ်ပှၤ, တၢ်နာ်ယ့ၣ်ၡူးန့ၣ် ဟဲစိန့ၢ်ပှၤတၢ်မၤဘျါ, ဒီးမၤဂ့ၤထီၣ်က့ၤပတၢ်အိၣ်သးန့ၣ်လီၤ. တၢ်မၤလိခံထံၣ်တထံၣ်မ့ၢ်ဝဲ, ယ့ၣ်ၡူးတူၢ်လိာ်ပှၤတဖၣ်လၢအခိၣ်အဃၢၤကွၢ်ကပာ်အီၤန့ၣ်လီၤ. ပမ့ၢ်သဂၢၢ်ဘၣ်တၢ်တာ်တၢ်ဒီးပှၤဒ်လဲၣ်ဂ့ၤဒ်လဲၣ်ဂ့ၤ, ယ့ၣ်ၡူးန့ၣ် အိၣ်ကတဲာ်ကတီၤဃာ်သးထီဘိလၢ ကမၤဘျါက့ၤပှၤ, ဒီးမၤဂ့ၤထီၣ်က့ၤပတၢ်အိၣ်သးန့ၣ်လီၤ. ဒ်ယ့ၣ်ၡူးမၤဘျါက့ၤပှၤပိာ်မုၣ်တဂၤလၢအအိၣ်ဒီးသွံၣ်ထံးတၢ်ဂ့ၢ်ကီအသိး, ပဝဲသ့ၣ်တဖၣ်စ့ၢ်ကီး ပပလၢၢ်ဘၣ်အစိအကမီၤသ့ခီဖျိ ပတၢ်စူၢ်တၢ်နာ်, ဒီးတၢ်အိၣ်ဒီးတၢ်သးဆှံကတုၤလၢပတၢ်အိၣ်မူအပူၤန့ၣ်လီၤ. ကစၢ်ယွၤမ့ၢ်မၤတၢ်လၢနတၢ်အိၣ်မူအပူၤတမံၤမံၤန့ၣ်, ဟ့ၣ်ခီဟ့ၣ်နီၤနတၢ်အုၣ်သး, ဒ်သိးကကဲထီၣ်တၢ်ဂံၢ်တၢ်ဘါလၢပှၤအဂၤအဂီၢ်တက့ၢ်. မ်ပကစူၢ်နာ်သကိးယ့ၣ်ၡူး, ဒီးနာ်လၢအစိအကမီၤအိၣ်ဝဲတုၤခဲကနံၣ်အံၤန့ၣ်တက့ၢ်. ဝံသးစူၤ like ဒီး follow တၢ်ဆိၣ်ဂ့ၤကလုၢ် The Blessed Voices လၢကဒိကနၣ်အါထီၣ်တၢ်ကစီၣ်ဘၣ်ဃးဒီးတၢ်နာ်တဖၣ်န့ၣ်တက့ၢ်. တၢ်ဘျုး.